လံာ်စီဆှံအဆၢဖိတဖၣ်ဘၣ်ဃးဒီး ဘၣ်တၢ်ဒီၣ်တဲာ်ကွံာ်အီၤ. ယိၤဘးအဆၢဒိၣ် 17 အဆၢဖိ 11, ယမုၢ်နံၤတဖၣ်ပူၤကွံာ်လံ, ယတိာ်တၢ်ဒီးယသးဆိကမိၣ်တၢ်န့ၣ် ဘၣ်တၢ်ဒီၣ်တဲာ်ကွံာ်လံ. ယိၤဘးအဆၢဒိၣ် 4 အဆၢဖိ 7, သ့ၣ်နီၣ်ထီၣ်က့ၤလၢ်တၢ်တက့ၢ်. မ့ၢ်မတၤလၢအတၢ်ဒဲးဘးတအိၣ်ဘၣ်န့ၣ် တုၤလၢတၢ်ဟးဂီၤတဂၤလဲၣ်, ဒီးပှၤအတီအလိၤဘၣ်တၢ်ဒီၣ်တဲာ်ကွံာ်အီၤဖဲလဲၣ်ပူၤလဲၣ်. ယိၤဘးအဆၢဒိၣ် 22 အဆၢဖိ 20, စံးဝဲ, မ့ၢ်မးပှၤလၢအဂဲၤဆၢထၢၣ်ထီဒါပှၤဘၣ်တၢ်ဒီၣ်တဲာ်ကွံာ်, ဒီးအတၢ်အိၣ်လီၤတဲာ်န့ၣ် မ့ၣ်အူအီၣ်ကွံာ်လံဝဲလံ. စံးထီၣ်ပတြၢၤ 131 အဆၢဖိ 22, လၢတၢ်ပျံၤအပူၤန့ၣ် ယစံးဖုး, ယဘၣ်တၢ်ဒီၣ်တဲာ်ကွံာ်လၢနမဲာ်ညါလီၤ. ဘၣ်ဆၣ်ဒီးလၢယဃ့ကညးနၤန့ၣ် နကနၣ်ယဃ့ကညးတၢ်အကလုၢ်လီၤ. စံးထီၣ်ပတြၢၤ 137 အဆၢဖိ 9, အဂ့ၢ်ဒ်အံၤ, ပှၤမၤအၢတၢ်တဖၣ်ကဘၣ်တၢ်ဒီၣ်တဲာ်ကွံာ်အီၤလီၤ. မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် ကန့ၢ်ဘၣ်သးထံဧိၤကီၢ်ဧိၤလီၤ. စံးထီၣ်ပတြၢၤ 137 အဆၢဖိ 22, အဂ့ၢ်ဒ်အံၤ, ပှၤလၢအဘၣ်တၢ်ဆိၣ်ဂ့ၤလၢအီၤန့ၣ် ကန့ၢ်ဘၣ်သးထံဧိၤကီၢ်ဧိၤန့ၣ်လီၤ. ဒီးပှၤလၢအဘၣ်တၢ်ဆိၣ်အၢလၢအီၤန့ၣ် ကဘၣ်တၢ်ဒီၣ်တဲာ်ကွံာ်အီၤလီၤ. စံးထီၣ်ပတြၢၤ 137 အဆၢဖိ 28, အဂ့ၢ်ဒ်အံၤ, ယွၤအဲၣ်တၢ်စံၣ်ညီၣ်တီ, ဒီးတလဲၤသဒၣ်ဘၣ်အပှၤစီဆှံဘၣ်. အဝဲသ့ၣ်တဖၣ်န့ၣ် ဘၣ်တၢ်အံးက့ၤကွၢ်က့ၤအီၤလီၤထူလီၤယိာ်လီၤ. မ့မ့ၢ်ပှၤတတီတလိၤအချံအသၣ်န့ၣ် ကဘၣ်တၢ်ဒီၣ်တဲာ်ကွံာ်အီၤလီၤ. စံးထီၣ်ပတြၢၤ 137 အဆၢဖိ 34, မုၢ်လၢ်တၢ်လၢယွၤ, ဒီးတိၢ်န့ၢ်အကျဲတက့ၢ်, ဒီးကပာ်ထီၣ်ထီနၤ, ဒ်သိးနကန့ၢ်ဘၣ်သးထံဧိၤကီၢ်ဧိၤန့ၣ်လီၤ. တုၤပှၤတတီတလိၤဘၣ်တၢ်ဒီၣ်တဲာ်ကွံာ်အီၤန့ၣ် နကထံၣ်ဘၣ်လီၤ. စံးထီၣ်ပတြၢၤ 137 အဆၢဖိ 38, မ့မ့ၢ်ပှၤမၤကမၣ်တၢ်တဖၣ်န့ၣ် ကတုၤလၢတၢ်ဟးဂီၤတပူၤဃီလီၤ. ပှၤတတီတလိၤအကတၢၢ်န့ၣ် ကဘၣ်တၢ်ဒီၣ်တဲာ်ကွံာ်လီၤ. ကတိၤဒိအဆၢဒိၣ် 2 အဆၢဖိ 22, မ့မ့ၢ်ပှၤတတီတလိၤဘၣ်န့ၣ် ကဘၣ်တၢ်ဒီၣ်တဲာ်ကွံာ်လၢကီၢ်ပူၤ, ဒီးပှၤမၤကမၣ်တၢ်ဖိန့ၣ် ကဘၣ်တၢ်ထဲးကွံာ်အီၤလၢအပူၤလီၤ. ဝံယၡါယၤအဆၢဒိၣ် 22 အဆၢဖိ 25, တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်, တၢ်လၢမုၢ်တနံၤန့ၣ် ပနဲၣ်အိၣ်ကျၢၤလၢအလီၢ်ခၢၣ်သနၢၣ်တဘိ ကဘၣ်တၢ်ထုးကွံာ်အီၤ, ဒီးတၢ်ကပဲာ်ကွံာ်အီၤ, ဒီးအတၢ်ကလီၤတဲာ်, ဒီးတၢ်အဃၢလၢအအိၣ်ဝဲလၢအလိၤန့ၣ် ကဘၣ်တၢ်ဒီၣ်တဲာ်ကွံာ်အီၤလီၤ. အဂ့ၢ်ဒ်အံၤ, ယွၤကတိၤတၢ်လီၤ. ဝံယၡါယၤအဆၢဒိၣ် 29 အဆၢဖိ 20, အဂ့ၢ်ဒ်အံၤ, ပှၤမၤန့ၢ်ဆူၣ်တၢ်န့ၣ်လၢာ်ကွံာ်, ဒီးပှၤဒုၣ်ဒွဲၣ်တၢ်တအိၣ်လၢၤဘၣ်, ဒီးပှၤကွၢ်ဟုၣ်တၢ်မၤတတီဘၣ်န့ၣ် ဘၣ်တၢ်ဒီၣ်တဲာ်ကွံာ်ခဲလၢာ်လီၤ. သးသယုၢ်တၢ်အဆၢဒိၣ် 3 အဆၢဖိ 54, ထံယွၤဝဲလၢယခိၣ်အဖီခိၣ်, ဒီးယစံး, တၢ်ဒီၣ်တဲာ်ကွံာ်ယၤလီၤ. ဝံမံကၤအဆၢဒိၣ် 5 အဆၢဖိ 9, နစုကအိၣ်ထီၣ်ထီလၢနဒုၣ်နဒါအဖီခိၣ်, ဒီးနဒုၣ်နဒါခဲလၢာ်ကဘၣ်တၢ်ဒီၣ်တဲာ်ကွံာ်အီၤလီၤ. ဝံစကၤရယၤအဆၢဒိၣ် 12 အဆၢဖိ 3, တၢ်လၢမုၢ်တနံၤန့ၣ် ယကပာ်ယရူၤၡလ့ၣ်လၢလၢၢ်ဃၢတဖျၢၣ်လၢပှၤဂီၢ်မုၢ်ခဲလၢာ်အဂီၢ်လီၤ. ကယဲၢ်ပှၤလၢအဟံးထီၣ်အီၤန့ၣ် ကဘၣ်တၢ်ဒီၣ်တဲာ်ကွံာ်အီၤခဲလၢာ်လီၤ. ဘၣ်ဆၣ်ဒီးဟီၣ်ခိၣ်အပှၤကလုာ်ခဲလၢာ်ကအိၣ်ဖှိၣ်ရိဖှိၣ်ထီဒါအီၤလီၤ. ဝံစကၤရယၤအဆၢဒိၣ် 13 အဆၢဖိ 8, ဒီးယွၤစံးဝဲဒၣ်, တၢ်ကမၤအသးလၢကီၢ်ဒီဘ့ၣ်ညါအပူၤန့ၣ် ခံပူကဘၣ်တၢ်ဒီၣ်တဲာ်ကွံာ်အီၤဒီးကသံဝဲ, ဒီးသၢပူတပူန့ၣ် ကအိၣ်လီၤတဲာ်လၢအပူၤလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.